Hello ဂ့ၤကိးဂၤဒဲး, တနံၤညါအံၤန့ၣ် လါ August 28 သီ 2021 မ့ၢ်ဝဲဒၣ် Saturday မုၢ်ဘူၣ်, ဒီးခဲအံၤန့ၣ် သုဒိကနၣ်ဝဲဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤ. ဒီးခဲအံၤန့ၣ် ယအဲၣ်ဒိး report န့ၢ်သုတၢ်ကစီၣ်ဟူထီၣ်သးလီၤလီၤထူန့ၣ်သးတခါလၢအမ့ၢ်ဝဲဒၣ်နီၤ, ပှၤမုၣ်ပှၢ်တဂၤလၢ Belgium ထံကီၢ်လၢအမံၤမ့ၢ်ဝဲဒၣ် Timmermans န့ၣ် အဝဲအဲၣ်ဘၣ်ဝဲဒၣ်တၢ်အုးနီၤ လၢအမ့ၢ်ဝဲဒၣ် chimpanzee အမံၤလၢ Chita နီၤ, အိၣ်ဝဲဒၣ် 38 နံၣ်နီၤ, ဒီးတၢ်အုးတဒုန့ၣ်အိၣ်ဝဲဒၣ်လၢ zoo ဒီးအဝဲဒီးတၢ်အုးန့ၣ် ပာ်တီလိာ်သး 4 နံၣ်သီပူၤနီၤ လဲၤအိၣ်ကိးဝဲဒၣ်တၢ်အုး, အဃိသတးန့ၣ်နီၤ ပကကနၣ်စၢ်ဝဲ အဝဲတဲဝဲဒၣ်ဒ်လဲၣ်ဘၣ်ဃးလၢအတၢ်ဘၣ်ထွဲဒီးတၢ်အုးတဒုအံၤန့ၣ်လီၤ. ဖဲလၢလါ August 19 သီအနံၤန့ၣ်နီၤ တၢ်ကစီၣ်သန့လၢအမ့ၢ်ဝဲဒၣ် ATV interview ဝဲဒၣ် Timmermans ဒီးအဝဲတဲပျးဝဲဒၣ်နီၤ, ယအဲၣ်ဘၣ်ဝဲဒၣ်တၢ်အုးတဒုအံၤ, ဒီးအဝဲအံၤန့ၣ်မ့ၢ်ဒၣ်တၢ်ထဲတမံၤလၢယတၢ်အိၣ်မူပူၤလီၤ. ဒီးပှၤမ့ၢ်ထုးကွံာ်အီၤလၢယတၢ်အိၣ်မူပူၤန့ၣ်နီၤ မ့ၢ်ယကအိၣ်မူဒ်လဲၣ်, ဘၣ်ဆၣ်ဒီးပှၤခိးဝဲဒၣ် zoo နီၤ ပှၤဘၣ်မူဘၣ်ဒါလၢ zoo တဲဝဲဒၣ်နီၤ, နတၢ်ဘၣ်ထွဲဒီးတၢ်အုးဝဲအံၤန့ၣ် တမ့ၢ်တၢ်လၢအဂ့ၤလၢနီၤ ဆၣ်ဖိကီၢ်ဖိဝဲအံၤအဂီၢ်ဘၣ်. ပအဲၣ်ဒိးဝဲဒၣ်လၢဆၣ်ဖိကီၢ်ဖိဝဲအံၤအသးဖှံ, ဒီးတုၤလၢဆၣ်ဖိကီၢ်ဖိဝဲအံၤန့ၣ်နီၤ အဝဲမ့ၢ်သုးဘူးအသးလၢ အဝဲန့ၣ်ပှၤကညီအါတလၢန့ၣ်နီၤ အဝဲအသမူသကိးလၢအမ့ၢ်ဝဲဒၣ် တၢ်အုးအဂၤသ့ၣ်တဖၣ်န့ၣ် တမၤဃုာ်အီၤလၢၤဘၣ်နီၤ. အဃိသတးန့ၣ်နီၤ ကိးဒိၣ်မးလၢတၢ်အုးဝဲအံၤအဂီၢ် ဖဲလၢပှၤဟဲကွၢ်ကီဒၣ်ဆၢကတီၢ်ဝံၤနီၤ, ဒီးအဝဲဘၣ်အိၣ်သယုၢ်ဝဲဒၣ်ထဲတဂၤ ဘၣ်မနုၤဃိလဲၣ် အသကိးသ့ၣ်တဖၣ်နီၤ တကနၣ်ဃုာ်လၢၤအီၤဘၣ်နီၤ. လၢတၢ်န့ၣ်အဃိန့ၣ် ပဒုးထံၣ်နၤလၢတၢ်အုးဝဲအံၤတသ့ဘၣ်. ဒီးပှၤမၤလိဝဲဒၣ်ဆၣ်ဖိကီၢ်ဖိလီၤဆီဒၣ်တၢ် chimpanzee ဝဲအံၤအဂ့ၢ်နီၤ, chimpanzee တကလုာ်အဂ့ၢ်န့ၣ်နီၤ အဝဲသ့ၣ်ပာ်ဖျါထီၣ်စ့ၢ်ကီးဝဲဒၣ်နီၤ, ဆၣ်ဖိကီၢ်ဖိဒ်အမ့ၢ်ဒၣ်တၢ်အုး chimpanzee ဝဲအံၤန့ၣ်နီၤ အဝဲပှၤကွၢ်ဒိၣ်ထီၣ်တနီၤနီၤ ပှၤပာ်ဝဲဒၣ်လၢ pet ဒီးဒ်သိးဟံၣ်ဆၣ်ဖိကီၢ်ဖိဒ်န့ၣ်နီၤ, ဒီးတုၤမ့ၢ်လၢပှၤမ့ၢ်ပာ်အီၤဒ်သိး pet ဟံၣ်ဆၣ်ဖိကီၢ်ဖိန့ၣ်နီၤ ကီဒိၣ်မးလၢအဝဲသ့ၣ်တဖၣ်နီၤ ကရ့လိာ်က့ၤသးလၢတၢ်အုးအဂၤသ့ၣ်တဖၣ်နီၤ, အဝဲ တၢ်အုးသ့ၣ်တဖၣ် တၢ်ဆဲးတၢ်လၤန့ၣ် အဝဲသ့ၣ်တသ့ၣ်ညါလၢၤဘၣ်နီၤ, ပကတဲဒ်လဲၣ် တၢ်အုးအ nature မ့ၢ်နီၤ, တၢ်ဆဲးတၢ်လၤမ့ၢ်အ nature န့ၣ် တသ့ၣ်ညါလၢၤဝဲဘၣ်. ဒီးအဝဲသ့ၣ်ထံၣ်န့ၢ်ဝဲဒၣ်နီၤ တၢ်အုးလၢ အအိၣ်လၢပှၤကညီကျါဒီးတဒိၣ်ထီၣ်ဘၣ်လၢတၢ်အုးအကျါဘၣ်န့ၣ်နီၤ တဲဝဲဒၣ်အရ့လိာ်သးဒီးတၢ်အုးအဂၤတသ့ဘၣ်တကးဒံးဘၣ်နီၤ, ဘၣ်ဃးဝဲဒၣ်လၢတၢ်အုးအ nature တၢ်လူၤမိၢ်လူၤဖးဒ်န့ၣ်သ့ၣ်မ့ၢ်ဂ့ၤနီၤ, ဒီးတၢ်အုးဒ်သိးအိၣ်ဝဲဒၣ်အသးပှၢ်အဖိသၣ်နီၤ တၢ်ရ့လိာ်သးဒ်န့ၣ်န့ၣ်နီၤ အဝဲသ့ၣ်တနၢ်ပၢၢ်ဝဲဘၣ်. ဒီးဒ်ပထံၣ်ဘၣ်အသိးနီၤ တၢ်အုး Chita တဒုအံၤန့ၣ်နီၤ တဲဒၣ်လၢအပူၤကွံာ်န့ၣ်နီၤ ဘၣ်တၢ်ကွၢ်ဒိၣ်ထီၣ်ဒ်သိး pet နီၤ ဟံၣ်ဆၣ်ဖိကီၢ်ဖိအသိးနီၤ, လၢတၢ်န့ၣ်အဃိန့ၣ်နီၤ အဝဲဒၣ်ဝဲအတၢ်သးအိၣ်ဝဲဒၣ်ပှၤကညီန့ၣ်တလၢာ်ဘၣ်နီၤ. အဃိသတးန့ၣ် တုၤလၢတၢ်မုၢ်ပှၢ်တဂၤအံၤန့ၣ်နီၤ လဲၤအိၣ်ကိးဒီယုၢ်ဒုးအီၤဒီယုၢ်အဆၣ် လဲၤကွၢ်ဒီယုၢ်အမဲာ်န့ၣ်နီၤ အဝဲသးဆဲးလိာ်သးနီၤ, အသးဆဲးလိာ်သး ဘၣ်ဆၣ်ဒီးနီၤ တုၤလၢပှၤဟဲကွၢ်ကီဒၣ်မ့ၢ်ဝံၤဒီး အဝဲမ့ၢ်အိၣ်တ့ၢ်ထဲတဒုန့ၣ်နီၤ တၢ်အုးအဂၤတမၤဃုာ်ဘၣ်အဃိန့ၣ်နီၤ ကဲထီၣ်ဝဲဒၣ် တၢ်သူၣ်ဘၣ်ဒိသးဘၣ်ဒိလၢအဂီၢ် အဝဲအိၣ်သယုၢ်ဒီး ကဲဝဲဒၣ်တဂ့ၤလၢအတၢ်အိၣ်ဆူၣ်အိၣ်ချ့အဂီၢ်ဘၣ်နီၤ. လၢတၢ်န့ၣ်အဃိန့ၣ် ပှၤဘၣ်မူဘၣ်ဒါလၢ zoo ဒၣ်ဝဲနီၤ ပတုာ်ဝဲဒၣ်တၢ်မုၢ်ပှၢ်တဂၤအံၤ လၢတၢ်ဟဲကွၢ်ကီဝဲဒၣ်တၢ်အုး Chita အံၤန့ၣ်လီၤ. ဒီးအဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢယအဲၣ်ဒိးဟ့ၣ်ကီးဟ့ၣ်နီၤသုန့ၣ်လီၤ. တၢ်ဘျုးကိးဂၤဒဲးနီၤ, တဘၣ်သးပ့ၤနီၣ်ဟ့ၣ်ဂံၢ်ဘါလၢ thumbs up တဂ့ၤ, ကွဲးလီၤဒၣ်သု comment ဒီး subscribe စ့ၢ်ကီးဝဲဒၣ်လၢ channel ဖီလာ်န့ၣ်တက့ၢ်. Bye bye.